ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပှၤမုၢ်နံၤဃံလၤအသီတနံၤကဒီး, ဒီးယနီၢ်ကစၢ်ဒၣ်ဝဲ ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ လၢမုၢ်တဂီၤညါအံၤ ဟ့ၣ်ယၤတၢ်ခွဲးတၢ်ယာ် ပာ်မူဒံးယၤ, ယမ့ၢ်တကြၢးဒီးအတၢ်ဖံးတၢ်မၤ သနာ်က့ဒီးကစၢ်ယွၤန့ၣ်အဲၣ်ယၤဒီးသူယၤအဃိဒီး ယစံးဘျုးကစၢ်ယွၤဒိၣ်မးန့ၣ်လီၤ. တဂီၤညါအံၤ တမ့ၢ်လၢ ယကဟီတရါ ယကမၤတၢ်စံၣ်တဲၤတဲလီၤဖးဒိၣ်ဖးမုၢ်ဒ်သိး မ့ၢ်အိၣ်ပှၤမၤဝဲဒၣ်လၢ ခိၣ်ဟ့ၡၢၣ်စၢမျိုးဘၣ်နီၤ, မ့ၢ်ဒၣ်လၢတၢ်ဒုးသ့ၣ်နီၣ်ထီၣ်လိာ်ပသး, တၢ်ဟ့ၣ်ဂံၢ်ဟ့ၣ်ဘါလိာ်ပသး, တၢ်ကစီၣ်ဖိလၢပနၢ်ဟူဘူးတ့ၢ်အီၤတလီၢ်လီၢ်န့ၣ်လီၤ. ဘၣ်မနုၤအဃိသတး ပဝဲပှၤကညီသ့ၣ်တဖၣ်န့ၣ် ပသးပ့ၤနီၣ်တၢ်ဆူၣ် ဖဲပူၤကွံာ်န့ၣ် လၢပသ့ၣ်နီၣ်ဘၣ်က့ၤလီၤ. ပသိၣ်လိဝဲဒၣ်တီၢ်ဘျီကၠိဒီးပမိၢ်ကၠိဖိသ့ၣ်တဖၣ်န့ၣ်နီၤ, ပသိၣ်လိအီၤလၢဘၣ်ဃးဒီးစီၤယိၤနါအဂ့ၢ်, ပတဲပၠးအီၤလီၤတံၢ်လီၤဆဲး စီၤယိၤနါန့ၣ် အနာ်က့ၤ အတဒိကနၣ်တၢ်ဘၣ်အဃိသတးန့ၣ် ညၣ်ဖးဒိၣ်ယူၢ်အီၤနီၤ, ပသိၣ်လိဝံၤဒီးပက့ၤသံကွၢ်က့ၤအဝဲသ့ၣ်နီၤ, ကဲ စီၤယိၤနါန့ၣ် ညၣ်ဖးဒိၣ်န့ၣ်နီၤ အဝဲယူၢ်လီၤကွံာ်ဝဲမတၤလဲၣ်နီၤ, ဖဲန့ၣ်န့ၣ်နီၤ ဖိသၣ်တဂၤန့ၣ်တဲဆၢပှၤဒီး ညၣ်ဖးဒိၣ်န့ၣ် ယူၢ်လီၤဝဲကစၢ်ယွၤဒီး ပနံၤပသ့ၣ်လီၤ. တဘျီဘျီန့ၣ် ပဝဲဒၣ်သ့ၣ် ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးနီၤ, ပဟဲလၢသရိာ်ပူၤဖဲအံၤန့ၣ် ပမ့ၢ်ပှၤဒိၣ်တုာ်ခိၣ်ပှဲၤ ပသူၣ်ပှၢ်ပသးပှၢ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီး ပလီၤဂာ်ဒီးမိၢ်ကၠိဖိလီၤ. တနီၤနီၤပကမၤအသးဒ်သိး တနံၣ်ဖိ, ခံနံၣ်ဖိ, သၢနံၣ်ဖိ, ပှၤမ့ၢ်ဟီတရါန့ၣ် တဘျီဘျီန့ၣ် ပဟးဂဲၤဆူန့ၣ်ဧါ, ပကတိၤတၢ်ဆူန့ၣ်ဧါ, ပသးတပာ်အိၣ်ဘၣ်နီၤ. အဃိသတးန့ၣ် မ့ၢ်ဒၣ်တၢ်လၢယအဲၣ်ဒိးတဲက့ၤဒ်န့ၣ်လီၤ. မ့ၢ်ဒၣ်တၢ်ဒုးသ့ၣ်နီၣ်လိာ်ပသးလီၤ. လံာ်စီဆှံဖိတတီၤအံၤန့ၣ်နီၤ, လၢလံာ်စီဆှံဖိတတီၤအံၤအဖီခိၣ်န့ၣ် ပသ့ၣ်ညါပာ်စၢၤကိးဂၤဒဲးလီၤ. အဃိသတးဒီးတၢ်ဂ့ၢ်ဖိလၢယပာ်လီၤန့ၣ် မ့ၢ်ဝဲဒၣ်ဒ်လံာ်စီဆှံဖိတတီၤအံၤအသိးလီၤ. လဲၤဆူညါတက့ၢ်နီၤ, လဲၤဆူညါတက့ၢ်နီၤ. ပဝဲဒၣ် ပတၢ်အိၣ်မူပူၤန့ၣ် အိၣ်ဒၣ်ပဘၣ်လဲၤဆူညါ မ့တမ့ၢ်ပဘၣ်က့ၤလီၢ်ခံအိၣ်ဒၣ်ခံခါလီၤ. အဃိသတးန့ၣ်နီၤ ပကထံၣ်ဘၣ်လၢတၢ်ဂ့ၢ်ဖိ လၢမ့ၢ်လဲၤဆူညါတက့ၢ်ဒီးလံာ်စီဆှံဖိတတီၤအံၤန့ၣ် အတၢ်ဂ့ၢ်ဖိန့ၣ် မ့ၢ်ဝဲဒၣ်နီၤ ဖဲစီၤမိၤၡ့အဝဲဒၣ် ဘၣ်လဲၤထုးထီၣ်ဝဲဒၣ် ပှၤအံၣ်စရ့လးဖိလၢကီၢ်အဲၤကူပတူးအပူၤန့ၣ် ယံာ်ဝဲဒၣ်ဖးယံာ်ညါနီၤ, တချုးလၢကဟးထီၣ်ဘၣ်နီၤ. ဒီးတုၤမ့ၢ်အဟးထီၣ်ဘၣ်ဘီန့ၣ်နီၤ, စီၤမိၤၡ့န့ၣ် အဝဲဘၣ်ဆှၢဝဲဒၣ်ပှၤအံၣ်စရ့လးဖိန့ၣ် ဆှၢတရံးဝဲဒၣ် ဆူပှၢ်မုၢ်ကနၢနီၤ, တဆီဘၣ်တဆီ. ဒီးဖဲလၢအဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် စီၤမိၤၡ့ဆှၢအီၤအဆၢကတီၢ်န့ၣ်နီၤ, အဝဲဒၣ် လၢအလီၢ်ခံန့ၣ် ပှၤလၢအလူၤအီၤန့ၣ်မ့ၢ်ဝဲဒၣ်ဖၤရိၤအသုးမုၢ်, ခီဖျိလၢကစၢ်ယွၤန့ၣ် ဒုးဆူၣ်ထီၣ်ဝဲဖၤရိၤအသးနီၤ, ဒ်သိးယွၤလၤကပီၤကအိၣ်ဖျါထီၣ်, ဒီးဖၤရိၤအသုးမုၢ်သ့ၣ်တဖၣ်န့ၣ် လူၤအီၤလီၤနီၤ. ဒီးဆှၢဝဲတတီၤဘၣ်တတီၤန့ၣ် တုၤဃီၤလၢ လဲၤတုၤဝဲဒၣ်လၢ ဘူးဒီးပီၣ်လဲၣ်ဂီၤနီၤ, တုၤလၢပီၣ်လဲၣ်အဆၢကတီၢ်န့ၣ်နီၤ, ဖဲန့ၣ်န့ၣ် တၢ်ကီတၢ်ခဲအိၣ်ဝဲဒၣ် လၢမဲာ်ညါန့ၣ်ပီၣ်လဲၣ်ဂီၤ, လၢလီၢ်ခံန့ၣ်ဖၤရိၤအသုးမုၢ်လူၤအီၤ. အဃိသတးန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်နီၤ, ကဘၣ်ဆဲးလဲၤဝဲတၢ်ဆူမဲာ်ညါအဂီၢ်န့ၣ် တၢ်ကီတၢ်ခဲဘၣ်အီၤ, ဒီးဖဲန့ၣ်အိၣ်ဒီးတၢ်ကအုကစွါ တၢ်ကဒူးကဒ့ၣ်တၢ်လၢ စီၤမိၤၡ့အလိၤနီၤ, ဘၣ်မနုၤအဃိသတးလဲၣ် နဒုးဟးထီၣ်ပှၤလၢအဲၤကူပတူး, လၢအဲၤကူပတူးန့ၣ် တၢ်ခိၣ်တအိၣ်ဘၣ် ကဒူးကဒ့ၣ်တၢ်တဲအါတၢ်, ဒီးခီဖျိလၢထံၣ်ဘၣ်တၢ်ဒ်အဃိသတးနီၤ အသးန့ၣ်ကဘၣ်တံာ်တာ်ဘၣ်နီၤ. အဖဲန့ၣ်န့ၣ်နီၤ ကစၢ်ယွၤန့ၣ်တဲဘၣ် စီၤမိၤၡ့ဘၣ်နီၤ, စီၤမိၤၡ့န့ၣ်ကိးထီၣ်ကစၢ်ယွၤဒီး ကစၢ်ယွၤတဲအီၤလၢ ဘၣ်မနုၤနကိးထီၣ်ယၤလဲၣ်နီၤ, တဲဘၣ်ပှၤအံၣ်စရ့လးဖိလဲၤတၢ်ဆူညါတက့ၢ်နီၤ. ဒီးပကထံၣ်ဘၣ်လၢ ပမ့ၢ်တဲလၢအဖုၣ်န့ၣ်နီၤ, ကစၢ်ယွၤတဲဝဲဒၣ်စီၤမိၤၡ့လီၤနီၤ, နီၣ်ထိးဘိလၢအိၣ်လၢနစုပူၤန့ၣ် ယူာ်ထီၣ်အီၤ လၢပီၣ်လဲၣ်အဖီခိၣ်, ဒီးလၢအခၢၣ်သးဖိန့ၣ် ကစၢ်ယွၤမၤထီၣ်ဝဲဒၣ်ကျဲဘၣ်နီၤ, လၢအခၢၣ်သးန့ၣ်ကဲထီၣ်ဝဲဒၣ်ခိ, ဒီးပှၤအံၣ်စရ့လးဖိန့ၣ် ခီဂာ်ဝဲဒၣ်တၢ်ဂ့ၤဂ့ၤဘၣ်ဘၣ်, ဒီးဖၤရိၤအသုးမုၢ်နာ်က့လူၤလီၤ လဲၤလီၤလီၤ. ဘၣ်ဆၣ်သနာ်က့ဒီး တုၤအဝဲသ့ၣ်ခီဝဲပာ်န့ၣ်ဒီး စီၤမိၤၡ့ယူာ်ထီၣ်က့ၤအနီၣ်ထိးဘိဒီး ထံသ့ၣ်တဖၣ်န့ၣ် ဟဲက့ၤကဒါက့ၤ ဒ်ပီၣ်လဲၣ်အသိးဒီး ဖဲန့ၣ်န့ၣ်နီၤ ပှၤဖၤရိၤအသုးမုၢ်သ့ၣ်တဖၣ်န့ၣ် လီၤဘျၢကွံာ်ဝဲဒၣ် ဒီးအလံာ်ကဟၣ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ပကထံၣ်ဘၣ်လၢ ကစၢ်ယွၤန့ၣ် တုၤမ့ၢ်အဝဲမ့ၢ်စံးဘၣ်နၤလၢနကဘၣ်လဲၤတၢ်န့ၣ်ဒီး ကစၢ်ယွၤန့ၣ် ကမၤတၢ်လၢ အတၢ်သုးတၢ်ကျဲၤအိၣ်ပာ်စၢၤဒၣ်ဝဲဒီးကမၤတၢ်န့ၣ်လီၤ. အဃိသတးပထံၣ်ဘၣ်လၢကစၢ်ယွၤမၤတၢ်လီၤလး လၢပှၤအံၣ်စရ့လးဖိသ့ၣ်တဖၣ်အံၤအဂီၢ် လီၤလိၢ်လီၤလးဒိၣ်မးန့ၣ်လီၤ. လၢအမဲာ်ညါတၢ်ကီတၢ်ခဲမ့ၢ်အိၣ်, လၢအလီၢ်ခံတၢ်ကီတၢ်ခဲမ့ၢ်အိၣ်သနာ်က့ဒီး ကစၢ်ယွၤကတဲာ်ကတီၤဝဲဒၣ်ကျဲ လၢပှၤအံၣ်စရ့လးဖိအနၢ်တပၢၢ်ဘၣ်အပူၤဒီး ထူၣ်ဖျဲးကွံာ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးတၢ်လၢကစၢ်ယွၤမၤတၢ်န့ၣ် အကမၣ်တအိၣ်နီတဘျီဘၣ်နီၤ. ပဝဲပတနၢ်ပၢၢ်ဘၣ်, ဘၣ်ဆၣ်သနာ်က့ဒီး ကစၢ်ယွၤအတၢ်မၤန့ၣ် ပှၤကညီနၢ်တပၢၢ်နီတဂၤဘၣ်. လၢတၢ်ကီတၢ်ခဲအပူၤဘၣ်ဆၣ်သနာ်က့ဒီး ကစၢ်ယွၤဒုးအိၣ်ထီၣ်ဝဲဒၣ်ကျဲသ့ဝဲဒၣ်န့ၣ်နီၤ ပကဘၣ်သ့ၣ်ညါအီၤန့ၣ်လီၤ. အဃိသတးန့ၣ်ဒီး ပဝဲနၤယၤလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီး ကစၢ်ယွၤစံးဘၣ်စီၤမိၤၡ့အသိးန့ၣ်ဒီး စံးဘၣ်စ့ၢ်ကီးပဝဲနၤယၤ လၢမုၢ်မဆါတနံၤညါအံၤ တၢ်လဲၤခီဖျိ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲအိၣ် ဘၣ်ဆၣ်သနာ်က့ဒီး လဲၤဆူညါတက့ၢ်နီၤ, လဲၤဆူညါတက့ၢ်န့ၣ် ကစၢ်ယွၤစံးဘၣ်စ့ၢ်ကီးပဝဲနၤယၤသ့ၣ်တဖၣ်န့ၣ်လီၤ. ဒီးဒ်သိးပကလဲၤတၢ်ဆူညါအဂီၢ်န့ၣ်နီၤ ပကဘၣ်လဲၤအီၤလၢကျဲမနုၤလဲၣ်န့ၣ် ကျဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကလဲၤအီၤလၢကျဲသၢဘိန့ၣ်လီၤ. တၢတခါန့ၣ်နီၤ လဲၤဆူညါလၢယွၤအဂံၢ်အဘါနီၤ, လဲၤဆူညါလၢယွၤအဂံၢ်အဘါ. ထါစံးထီၣ်ပတြၢၤ 71:16 န့ၣ် ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. ထါစံးထီၣ်ပတြၢၤ 71 အဝဲအံၤန့ၣ်နီၤ ပမ့ၢ်ဖးအီၤလီၤတံၢ်လီၤဆဲးန့ၣ် ပသ့ၣ်ညါဘၣ်လၢပှၤကွဲးထါနီၢ်ကစၢ်ဒၣ်ဝဲ မ့ၢ်ပှၤလၢအနာ်ယွၤ, မ့ၢ်ပှၤလၢအသန့ၤသးလၢယွၤ, ဒီးမ့ၢ်ပှၤလၢအပာ်ဂံၢ်ပာ်ဘါလၢကစၢ်ယွၤထဲတဂၤဧိၤ, အဝဲဒၣ်တဆိကမိၣ်ဒိၣ်လီၤအသးဘၣ်. မ့မ့ၢ်သ့ၣ်ညါဝဲလၢတၢ်ခဲလၢာ်န့ၣ် ယွၤအတၢ်မၤစၢၤလီၤ. ယွၤအတၢ်ဆှၢ, ယွၤအတၢ်အံးတၢ်ကွၢ်, ယွၤဟ့ၣ်ဂံၢ်ဟ့ၣ်ဘါအီၤလီၤ. အဃိသတးစ့ၢ်ကီး ပဝဲနၤယၤလၢဆၢကတီၢ်ခဲအံၤန့ၣ် ပကလဲၤတၢ်ဆူညါအဂီၢ်န့ၣ် ယကလဲၤလၢယဂံၢ်ယဘါဧါ, ပကလဲၤလၢယွၤအဂံၢ်အဘါ, ပကပာ်လီၤပသးဒ်ပှၤကွဲးထါတဂၤအံၤအသိး, တၢ်ခဲလၢာ်န့ၣ် ကဘၣ်မ့ၢ်ဒၣ်တၢ်ဟဲလၢကစၢ်ယွၤန့ၣ်လီၤ. ပမ့ၢ်ကွၢ်မုၢ်မဆါတနံၤညါအံၤ တၢ်အိၣ်သးဒုး လီၤပျံၤလီၤဖုးလီၤ. ပကထံၣ်ဘၣ်လီၤ. ပမ့ၢ်လဲၤတၢ်က့ၤတၢ် တပူၤလၢ်လၢ်န့ၣ် ထီဘိန့ၣ် ပမၤတၢ်မနုၤလဲၣ်. ပဘါထုကဖၣ်ဝံၤမးဒီးပလဲၤ ပမ့ၢ်လဲၤတၢ်လဲၤလၢအဘူးဒၣ်လဲာ် ပဘၣ်အိၣ်ဒီးတၢ်ထုကဖၣ်ဝံၤမးပလဲၤလီၤ. ဘၣ်မနုၤအဃိသတးလဲၣ်န့ၣ် လၢကျဲန့ၣ် ခ့ယုၢ်ဘီၣ်သိၣ် တၢ်အၢတၢ်သီသ့ၣ်တဖၣ် အိၣ်ခီလီၤပခိၣ်အိၣ်ဝဲဒၣ်အါမးလီၤ. ပအိၣ်လၢဟံၣ်ပူၤဒၣ်လဲာ် တၢ်ဟဲဘၣ်ပှၤအိၣ် တၢ်လ့ပစီတၢ်အၢတၢ်သီသ့ၣ်တဖၣ်ဟဲတုၤအိၣ်ပှၤသ့ဝဲ. အဃိသတး မုၢ်မဆါတနံၤညါအံၤနီၤ ပကဘၣ်လဲၤတၢ်ဆူညါအဂီၢ်န့ၣ် ပကလဲၤလၢယွၤအဂံၢ်အဘါနီၤ. ပကထံၣ်ဘၣ်လၢလံာ်စီဆှံအပူၤ ပနၢ်ဟူတ့ၢ်ထီဘိလီၤ လၢအမ့ၢ်ဝဲဒၣ်စီၤဒၤဝံးလီၤ. စီၤဒၤဝံး ဒီးစီၤကၤလယါန့ၣ် ယဘၣ်သူၣ်ဘၣ်သး ဒီးယအဲၣ်ဒိၣ်မးလီၤ. တၢ်တဲဖိတယုၢ်အံၤန့ၣ် မ့ၢ်တၢ်တဲဖိတယုၢ်လၢ အကဲထီၣ်တၢ်ဂံၢ်တၢ်ဘါလၢယဂီၢ်ဒိၣ်မးလီၤ. စီၤဒၤဝံးန့ၣ် အဝဲမ့ၢ်ပှၤဆံးဆံးဖိလီၤ. ဂံၢ်စၢ်ဘါစၢ်လီၤ. ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပှၤဖလ့ၡသးဖိ စီၤကၤလယါ အတၢ်စ့ၢ်ကီးတဘျီညါအံၤဘၣ်နီၤ အဝဲဒၣ်ကဘၣ်ခီၣ်ဆၢဝဲဒၣ်အဂီၢ်န့ၣ်နီၤ အဝဲဒၣ်တပျံၤဘၣ်နီၤ. ဘၣ်မနုၤအဃိသတးတပျံၤဝဲလဲၣ်န့ၣ် အဝဲတလဲၤတၢ်လၢအဂံၢ်ဘါဘၣ်. အဝဲလဲၤတၢ်လၢကစၢ်ယွၤအဂံၢ်အဘါ စီၤကၤလယါအီၤန့ၣ် မ့ၢ်ပှၤဒိၣ်တုာ်ခိၣ်ပှဲၤ, မ့ၢ်ပှၤဒိၣ်ပှၤထီ, မ့ၢ်ပှၤလၢပှဲၤဒီးအက့ၢ်အဂီၤ, ဒီးဒုးတၢ်သ့ဒုးတၢ်ဖျဲးဒိၣ်မး လၢတၢ်ဒုးပျီပူၤ မ့ၢ်ပှၤလၢအမံၤဒိၣ်လီၤ. အဃိသတးန့ၣ် ပမ့ၢ်ကွၢ်လၢပှၤကညီအမဲာ်ဒုး ပပျံၤအီၤလီၤ. ပှၤပျံၤအီၤကိးဂၤဒဲးလီၤ. ဘၣ်ဆၣ်ပှၤလၢတပျံၤအီၤမ့ၢ်ဒၣ်ထဲစီၤဒၤဝံးဖိတဂၤန့ၣ်လီၤ. ဒီးဖဲအဝဲကလဲၤဒုးတၢ်န့ၣ်နီၤ အဝဲတလဲၤဝဲဒၣ်လၢတၢ်မနုၤမးဘၣ်, တလဲၤစိာ်တၢ်မနုၤမးဘၣ်န့ၣ် ပသ့ၣ်ညါကိးဂၤဒဲးလီၤ. အဝဲလဲၤဝဲလၢကစၢ်ယွၤအဂံၢ်အဘါန့ၣ်လီၤ. ဖဲအဝဲထံၣ်လိာ်သးဒီးစီၤကၤလယါန့ၣ်နီၤ ခီဖျိလၢအဝဲလဲၤတၢ်လၢကစၢ်ယွၤအဂံၢ်အဘါအဃိသတးန့ၣ်နီၤ ကစၢ်ယွၤဒုးမၤနၢၤအီၤတၢ်, ကစၢ်ယွၤဒုးမၤနၢၤအီၤတၢ်, ဒီးအဝဲဒၣ်ဟံးထီၣ်ဒၣ်ထဲလၢၢ်ဖိတဖျၢၣ်, ဒီးခးဝဲဒၣ်စီၤကၤလယါအခိၣ်တိသၣ်ဒီးလီၤဃံၤ, ဒီးကျီတဲာ်ဝဲဒၣ်အကိာ်လၢနးန့ၣ်လီၤ. အဝဲအံၤမ့ၢ်တၢ်လၢအလီၤဘီလီၤမုၢ်တခါ လၢပဝဲနၤယၤသ့ၣ်တဖၣ်အဂီၢ်ဒီး ကဲထီၣ်တၢ်ဒိဂ့ၤတဲာ်ဘၣ်, ကဲထီၣ်မးတၢ်မၤလိဖးဒိၣ်လၢပဂီၢ်န့ၣ်လီၤ. အဃိသတးန့ၣ်နီၤ တနံၤညါအံၤ နမ့ၢ်လဲၤတၢ်လၢနဂံၢ်နဘါန့ၣ် တၢ်ကမၤအသးဒီးနၤဒ်လဲၣ်. နမ့ၢ်လဲၤတၢ်လၢကစၢ်ယွၤအဂံၢ်အဘါန့ၣ် တၢ်ကမၤအသးဒီးနၤဒ်လဲၣ်န့ၣ် ပပဲာ်ဖးနီၤဖးအီၤလီၤတံၢ်လီၤဆဲးသ့ဝဲဒၣ် ခီဖျိလၢစီၤဒၤဝံးအတၢ်အိၣ်မူန့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢစီၤဒၤဝံးအတၢ်အိၣ်မူ ကဲထီၣ်တၢ်မၤလိလၢပဂီၢ်လၢပကကွၢ်လိအီၤန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ပှၤခံဂၤတဂၤ လၢအမ့ၢ်ဝဲဒၣ်နီၢ်အ့စတၢ်န့ၣ်လီၤ. အ့စတၢ်ဆၢဒိၣ် 2, 3, 4, 5 ပမ့ၢ်ဖးန့ၣ် ပကထံၣ်ဘၣ်နီၤ စီၤနီၢ်အ့စတၢ်န့ၣ် ဖဲအဝဲဘၣ်ကွၢ်ဆၢၣ်မဲာ်ဒီး စီၤဟၤမၣ်အတၢ်ကူၣ်အၢကူၣ်သီအီၤ ခီဖျိလၢပှၤယူဒၤဖိကလုာ်ခဲလၢာ် ကဘၣ်တၢ်မၤသံအီၤလီၤ. ဖဲန့ၣ်အဝဲဂဲၤဆၢထၢၣ်ဒူဒူလၢအပှၤကလုာ်အဂီၢ်လီၤ. ဒီးပကထံၣ်ဘၣ်လၢအ့စတၢ်အဆၢဒိၣ် 8 အဆၢဖိ 6 န့ၣ်တဲဝဲဒ်လဲၣ်, အဂ့ၢ်ဒ်အံၤ, တၢ်အၢလၢကဘၣ်ယပှၤတကလုာ်န့ၣ် ယထံၣ်ကကဲဒ်လဲၣ်, ဒီးတၢ်မၤဟးဂီၤယဘူးယတံၢ်န့ၣ် ယထံၣ်ကကဲဒ်လဲၣ်. ဒီးဖဲအဆၢဖိ 16 အပူၤန့ၣ် နီၢ်အ့စတၢ်န့ၣ် မၢဝဲဒၣ် အဖါတံၢ်စီၤမၤတကဲလၢ ကလဲၤဒုးအိၣ်ဖှိၣ်ရိဖှိၣ်ဝဲဒၣ်ပှၤဂီၢ်မုၢ် ပှၤယူဒၤဖိခဲလၢာ် လၢကဒုးတၢ်အီၣ်တၢ်အီလၢ 3 နံၤအတီၢ်ပူၤ, ဒီးလၢမုၢ်ဆါလၢမုၢ်နၤန့ၣ် တဘၣ်အီၣ်တၢ်ဘၣ်. ယဲစ့ၢ်ကီး ယၤဒီးယပှၤပိာ်မုၣ်တဖၣ်ကဒုးတၢ်အီၣ်ဒ်သိး ယကလဲၤနုာ်လၢစီၤပၤအအိၣ်တၢ်ခဲလၢာ်ကဘၣ်လီၤဘၣ်စးလီၤ. မ့ၢ်ဂ့ၢ်ဒ်လဲၣ်န့ၣ် စီၤဟါမၢ်န့ၣ် အဝဲကူၣ်ဝဲဒၣ်တၢ်အၢတၢ်သီလၢစီၤမၤတကဲအဖီခိၣ်ဒီး အဝဲဒၣ်မၤဃာ်ဝဲဒၣ်သ့ၣ်ကျီၢ်တကျီၢ် ပာ်လီၤအသးလၢကပျၢ်ထီဝဲဒၣ် စီၤမၤတကဲန့ၣ်လၢသ့ၣ်ကျီၢ်ဝဲန့ၣ်အလိၤလီၤ. ဘၣ်ဆၣ်ဖဲနီၢ်အ့စတၢ် မၤဝဲဒၣ်တၢ်ဒုၣ်တၢ်အီၣ်တၢ်ဘါထုကဖၣ်ဝံၤအလီၢ်ခံန့ၣ် အဝဲလဲၤနုာ်ဆူစီၤပၤအအိၣ်ဒီး စီၤပၤတဲအီၤ ဘၣ်နသးလၢတၢ်မနုၤလဲၣ်, နလိၣ်ဘၣ်တၢ်မနုၤလဲၣ်. ဖဲန့ၣ် အဝဲတဲဝဲဒၣ်ဒီး မၢစီၤဟါမၢ်ဟဲအီၣ်သကိးတၢ်အီၣ်ဒီးယၤလၢတနံၤအံၤ ဃုာ်ဒီးစီၤပၤတက့ၢ်. ဒီးဖဲန့ၣ်န့ၣ် ပကထံၣ်ဘၣ်လၢ အဆၢကတီၢ်ဘၣ်ဒီးစီၤပၤန့ၣ် ဟဲနုာ်လီၤအီၣ် ဟဲအီၣ်တၢ်အီၣ်ဒီး နီၢ်အ့စတၢ် ဒီးစီၤဟါမၢ်စ့ၢ်ကီးဟဲဝဲဒၣ်န့ၣ်လီၤ. ဒီးဖဲန့ၣ်စီၤပၤန့ၣ် သံကွၢ်ကဒီးနီၢ်အ့စတၢ်လီၤ. နသးလီတၢ်မနုၤလဲၣ်, ဘၣ်နသးလၢတၢ်မနုၤလဲၣ်. ဖဲန့ၣ်နီၢ်အ့စတၢ်တဲဆၢအီၤ, ယမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်ညါဒီး မ်ယၤဒီးယပှၤကလုာ်ဒီး မ်ကပူၤဖျဲးလၢတၢ်ဟးဂီၤဒီးတၢ်မၤဟါမၢ်တက့ၢ်. တၢ်ဟးဂူာ်ဟးဂီၤတက့ၢ်. ဖဲန့ၣ်န့ၣ် စီၤပၤအဃးၡူဝရိၤန့ၣ်တဲဝဲဒၣ်, ပှၤအဝဲန့ၣ်မတၤလဲၣ်. စီၤပၤန့ၣ်တသ့ၣ်ညါဒံးဝဲဘၣ်. ဖဲန့ၣ်နီၢ်ပၤမုၣ်အ့စတၢ်တဲဝဲဒၣ်, ပှၤထီဒါတၢ်ပှၤအၢပှၤသီစီၤဟါမၢ်လီၤ. ဖဲန့ၣ်ဘီဒုစီၤပၤန့ၣ်သ့ၣ်ညါဘီ အသးန့ၣ်ဒိၣ်ပသံနီၤ, အသးဖျိးဒီးနီၢ်ကီၢ်လီၤ. ဒီးဖဲန့ၣ်အဝဲတဲဝဲဒၣ်, သ့ၣ်ကျီၢ်တကျီၢ်လၢစီၤဟါမၢ်အဂီၢ်န့ၣ် မၢဝဲဒၣ်ပှၤ လၢစီၤမၤတကဲအဂီၢ်န့ၣ် အဝဲဒၣ်မၢဝဲဒၣ်ပှၤပျၢ်ထီက့ၤဝဲဒၣ်စီၤဟါမၢ်လၢသ့ၣ်ကျီၢ်ဝဲန့ၣ်အဖီခိၣ်, ဒီးဘျးထီၣ်ဝဲဒၣ်သ့ၣ်ကျီၢ်ဝဲန့ၣ်လၢ စီၤဟါမၢ်ဝဲန့ၣ်လၢသ့ၣ်ကျီၢ်ဝဲန့ၣ်အဖီခိၣ်န့ၣ်လီၤ. ဒီးပကထံၣ်ဘၣ်လၢခံကတၢၢ်န့ၣ် နီၢ်အ့စတၢ်ဒီးအပှၤကလုာ်ပူၤဖျဲးလၢတၢ်မၤသံမၤဝီမၤဟးဂူာ်ဟးဂီၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် နီၢ်အ့စတၢ်အတၢ်လဲၤခီဖျိတၢ်ကွၢ်ဆၢၣ်မဲာ်တဘိးဘၣ်, ဘၣ်နးဖးဒိၣ်လီၤ. ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢအလဲၤတၢ်လၢကစၢ်ယွၤအဂံၢ်အဘါအဃိသတးမ့ၢ်နီၤ, တမ့ၢ်လၢအဂံၢ်အဘါဒၣ်ဝဲဘၣ်. အဝဲမုၢ်လၢ်တၢ်လၢကစၢ်ယွၤ လဲၤတၢ်လၢကစၢ်ယွၤအဂံၢ်အဘါအဃိသတးန့ၣ် အဝဲထူၣ်ဖျဲးထီၣ်ကွံာ်ဝဲလၢ တၢ်အၢတၢ်သီ ဒီးအပှၤကလုာ်ခဲလၢာ်န့ၣ် ပူၤဖျဲးကွံာ်ဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 46 ဆၢဖိ 1 န့ၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်နီၣ်လၢတၢ်မၤစၢၤလီၤဆီဒၣ်တၢ်လီၤ. ကတိၤဒိ 21 ဆၢဖိ 31, ကသ့ၣ်ကတဲာ်ကတီၤအသးလၢဒုးသုးမုၢ်တနံၤအဂီၢ် မ့မ့ၢ်တၢ်မၤနၢၤတၢ်ဟဲလၢယွၤလီၤ. အဃိသတးန့ၣ် ပမၤတၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး မ့တမ့ၢ်လၢကစၢ်ယွၤန့ၣ် ပမၤနၢၤတၢ်တသ့ဘၣ်. ဒီးတၢ်ခံဘီတဘီန့ၣ် လဲၤဆူညါလၢတၢ်နာ်ယွၤနီၢ်နီၢ်, လဲၤဆူညါလၢတၢ်နာ်ယွၤနီၢ်နီၢ်. မၢ်ကူး 11 22, 23 န့ၣ်, ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, အိၣ်ဒီးတၢ်နာ်ယွၤတက့ၢ်. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, ဖဲဒၣ်ပှၤလၢအစံးဘၣ်ကစၢၢ်အံၤ, သုးကွံာ်နသးဒီးကွံာ်လီၤနသးဆူပီၣ်လဲၣ်ပူၤတက့ၢ်. ဒီးအသးမ့ၢ်တဒ့ဒီဘၣ်ဒီး, မ့ၢ်နာ်ဝဲလၢတၢ်ကမၤအသးဒ်အစံးဝဲအသိးန့ၣ်ဒီး, ဖဲဒၣ်အစံးတၢ်န့ၣ် ကမၤအသးလၢအဂီၢ်လီၤ. ဖဲဒၣ်အစံးတၢ်န့ၣ် ကမၤအသးလၢအဂီၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤတဘျီလၢယတၢ်လဲၤခီဖျိလၢအပူၤကွံာ်လီၤ. အိၣ်လံတဘျုးနံၣ်လံ, ဖဲယက့ၤထီၣ်ဆူကစၢၢ်ခိၣ်အဆၢကတီၢ်န့ၣ် ယက့ၤဝဲဒၣ်လၢယမိၢ်က့ၤအိၣ်လၢကစၢၢ်ခိၣ်ဒီး ယနၢ်ဟူလၢပှၤတဲလၢ နဘၣ်က့ၤအိၣ်သကိးအီၤလီၤ, အအိၣ်တဆူၣ်ဘၣ်, အဆ့ၣ်န့ၣ်တဂ့ၤဘၣ်နီၤ. ဖဲန့ၣ်ဘၣ်လၢလါယူၤမ့ၢ်နီၤ တၢ်စူၤအါဒိၣ်မး, ဒီးယၤဒီးယဝဲၢ်မုၣ်ခံဂၤန့ၣ် ပက့ၤထီၣ်လီၤ. ပက့ၤလၢမုၢ်သဲၣ်အကျဲန့ၣ် တၢ်ကီတၢ်ခဲလီၤ, တၢ်စူၤခါစိၤ ပှၤဘၣ်ဆှၢနၤနးဒိၣ်မးမ့ၢ်နီၤ. ဖဲန့ၣ်န့ၣ် ယက့ၤထီၣ်လၢ ပက့ၤလၢကစၢၢ်ခိၣ်တဆီဘၣ်တဆီ, ဒီးယက့ၤတုၤဝဲဒၣ်လၢစီၤမုၢ်ပျီဖဲန့ၣ်မ့ၢ်နီၤ. ဖဲန့ၣ်ယဖိမုၣ်န့ၣ် ဆံးဒံးလီၤမ့ၢ်နီၤ, အဝဲသ့ၣ်ခံဂၤန့ၣ်ဆံးလီၤ, ဆံးတဂၤဒီးမါန့ၣ်အိၣ်လီၤ 4 နံၣ်ဘျဲၣ်လီၤ. ဒီးဖဲန့ၣ်အဝဲသ့ၣ်ခံဂၤန့ၣ် ယပာ်တ့ၢ်အီၤလၢယမံၤပှၢ်အပိာ်မုၣ်မ့ၢ်နီၤ, အတၢ်ကွၢ်အီၤလီၤနီၤ. ယက့ၤတုၤလၢဖဲန့ၣ်ဘီ ယနၢ်ဟူဘၣ်တၢ်ကစီၣ်, ဖဲန့ၣ် ယမံၤပှၢ်န့ၣ် အဝဲဆဲးဖိလီၤ တဲဝဲဒၣ်ဒီး နဖိမုၣ်ခံဂၤန့ၣ် အိၣ်တဆူၣ်ခံဂၤလၢာ်လီၤဒီး ယတပာ်တ့ၢ်ဘူးအီၤနီတဘျီဘၣ်မ့ၢ်နီၤ, အိၣ်တဆူၣ်ခံဂၤလၢာ်လီၤ. ဒီးဖဲန့ၣ်န့ၣ် ယမၤတၢ်မူအါတဘၣ်ဘၣ်နီၤ, ဒီးယတၢ်လဲၤအီၤန့ၣ် တကတၢၢ်ဒံးဘၣ်, ယကဘၣ်လဲၤဆူမဲာ်ညါခီဒံးဘၣ် ထီၣ်ကစၢၢ်ကလိဒံး, နကဟဲက့ၤဆူနလီၢ်ခံလၢ တမ့ၢ်တၢ်လၢအညီဘၣ်, မ့မ့ၢ်လီၤဝ့ၢ်ပူၤဖဲအံၤဒ်သိး ပဟဲက့ၤဃ့ၢ်သ့မ့ၢ်နီၤ, ဖးယံၤဖးယီၤဒီးဖဲန့ၣ်န့ၣ်နီၤ, ယမၤတၢ်မနုၤမးတဘၣ်ဘၣ်ဒီး ယတဲ ယမံၤပှၢ်န့ၣ်နီၤ ယတဲအီၤဒ်အံၤနီၤ တလိၣ်ဘၣ်နီၤ ပကဘၣ်ဘါထုကဖၣ်လီၤနီၤ ဆ့ယိာ်အိၣ် ဆ့ခါအိၣ်လီၤမ့ၢ်နီၤ လၢဝ့ၢ်ပူၤတၢ်လၢတၢ်ပှဲၤလီၤ. အဃိသတးန့ၣ် ကဘါထုကဖၣ်လီၤ. ယဆိကမိၣ်ထီၣ် ဒီးအိၣ်တဆူၣ်ဒီး ယက့ၤဘါသ့, ယဘၣ်လဲၤဆူညါလၢယမဲာ်ညါလၢယဘၣ်လဲၤတၢ်ဒံး, အိၣ်ဒံးကစၢၢ်ဖးထီခံဖျၢၣ်ဒံး ယဘၣ်က့ၤထီၣ်ကစၢၢ်, ဒီးဖဲန့ၣ်န့ၣ် ပမၤတၢ်မနုၤမးတဘၣ်ဘၣ်နီၤ, ဒီးယဘါထုကဖၣ်လီၤ. ယသးဒုကဒံကဒါနီၤ, ယဘါထုကဖၣ်, ဒီးလၢခံန့ၣ်နီၤ နၢ်ဟူဘၣ်က့ၤတၢ်ကစီၣ်လၢ အဝဲသ့ၣ်အိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်န့ၣ်လီၤ. အဝဲအံၤယအဲၣ်ဒိးတဲလၢ ပကလဲၤတၢ်ဆူညါအဂီၢ် ပဘၣ်လဲၤလၢတၢ်နာ်ကစၢ်ယွၤလီၤ. တဘျီဘျီတၢ်မၤတံာ်တာ်ပှၤအိၣ်, တၢ်မၤတံာ်တာ်ပှၤအိၣ်လၢတၢ်ဂ့ၢ်ဒ်အံၤအဃိ, နသးန့ၣ်ဒ့ဒီလီၤဘၣ်ဆၣ်သနာ်က့ဒီး မ့မ့ၢ်လၢတၢ်နာ်ကစၢ်ယွၤနီၢ်နီၢ်န့ၣ်ဒီး ပမ့ၢ်အးလီၤတၢ်ခဲလၢာ်ကစၢ်ယွၤန့ၣ် တၢ်ခဲလၢာ်ဘၣ်လီၤဘၣ်စးဝဲဒၣ်န့ၣ်လီၤ. လၢလံာ်ခံစီၤပၤ အဆၢဒိၣ် 4 အဆၢဖိ 8, 37 ဖဲန့ၣ် ပကထံၣ်ဘၣ်ဝဲဒၣ် ၡူန့ၣ်မုၣ်တဂၤအဂ့ၢ်ဘၣ်နီၤ. ၡူန့ၣ်မုၣ်တဂၤန့ၣ် အဝဲအိၣ်ဝဲဒၣ်လၢ ကျဲဖဲန့ၣ်, ဒီးပကထံၣ်ဘၣ်လၢစီၤအလံၤၡါန့ၣ် အဝဲလဲၤတၢ် ဟးထီၣ်က့ၤလီၤဒီးလဲၤဘၣ်ဝဲလၢကျဲ လၢၡူန့ၣ်မုၣ်တဂၤအဟံၣ်, လဲၤဝဲလၢၡူန့ၣ်မုၣ်တဂၤအဟံၣ်ဖဲန့ၣ်န့ၣ် အဝဲဟးထီၣ်က့ၤလီၤဒီးအိၣ်ဘှံးအိၣ်သါဝဲ ၡူန့ၣ်မုၣ်တဂၤန့ၣ် မ့ၢ်ပှၤလၢသူၣ်ဂ့ၤသးဝါဒီမါဝၤခံဂၤန့ၣ် အဲၣ်ဝဲဒၣ်ပှၤမၤတၢ်သးခုကစီၣ်, အဝဲကိးအိၣ်ကိးဝဲဒၣ်ထီဘိ ဟဲအီထံချီ, ဟဲအီၣ်တၢ်အီတၢ်ဘၣ်နီၤ, ဟဲအိၣ်ဘှံး, ဒီးအဝဲဒၣ်လဲၤထီၣ်က့ၤလီၤန့ၣ် ဘၣ်ဝဲဒၣ်လၢၡူန့ၣ်မုၣ်အဟံၣ်န့ၣ် ထီဘိတဘိယူၢ်ဃီလီၤ. ဒီးဖဲန့ၣ်န့ၣ် ပှၤဒီမါဝၤခံဂၤန့ၣ် မ့ၢ်ပှၤကဲဒိၣ်ကဲပှၢ်လီၤ, ဘၣ်ဆၣ်အဖိတအိၣ်ဘၣ်. ဒီးဖဲန့ၣ်န့ၣ် ၡူန့ၣ်မုၣ်ဒီမါဝၤခံဂၤန့ၣ် တဲလိာ်အသးဒီး ကဲနီၤ အန့ၣ်န့ၣ် ဝံအလံၤၡါဘၣ်နီၤ, အဝဲဟဲထီၣ်က့ၤလီၤဘၣ်လၢပဟံၣ်ဖဲအံၤဒီး ဟဲအိၣ်ဘှံးအိၣ်သါထီဘိလီၤနီၤ, ပကမၤန့ၢ်အီၤဒၢးတဖျၢၣ်နီၤ, ဒၢးတခါ လၢအဝဲကအိၣ်ဘှံးအိၣ်သါအဂီၢ်, ဟဲမံဖဲအံၤအဂီၢ် ပကတ့န့ၢ်အီၤဒၢးတခါနီၤ. ဖဲန့ၣ်အဝဲတၢၣ်ပီၣ်တၢၣ်ပီလိာ်အသး, ဒီးမ့ၢ်ပှၤသူၣ်ဂ့ၤသးဝါဒိၣ်မး, ဒီးမၤန့ၢ်ဝဲဒၣ်ဝံအလံၤၡါအဒၢးဖိတခါန့ၣ်လီၤ. ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢ ဝံအလံၤၡါန့ၣ် အဝဲအိၣ်ဒီးအခ့အပှၤလၢအမ့ၢ်ဝဲဒၣ်စီၤက့ၤဃစံန့ၣ်လီၤ. ဒီးအဝဲဒၣ်ကွၢ်ဝဲဒၣ်ပှၤဒီမါဝၤခံဂၤနီၤ, ဒီးဖဲန့ၣ် အဝဲတဲဝဲဒၣ်ပျဲၢ်ဘၣ်နီၤ, အခ့အပှၤစီၤက့ၤဃစံန့ၣ်ဒီး လဲၤသံကွၢ်ဒီး မ့ၢ်အန့ၣ်မ့ၢ် ၡူန့ၣ်မုၣ်န့ၣ် တၢ်မနုၤလိၣ်ဒီးအီၤလဲၣ်နီၤ. ဖဲန့ၣ်န့ၣ် စီၤက့ၤဃစံန့ၣ်လဲၤဝဲဒၣ်ဒီး သ့ၣ်ညါဝဲဒၣ်ဘၣ်နီၤ, ၡူန့ၣ်မုၣ်န့ၣ်ဒီး တၢ်တလိၣ်တၢ်မနုၤမးဘၣ်, တၢ်လၢတၢ်ပှဲၤလီၤ, မ့ၢ်ပှၤထူးပှၤတီၤလီၤ. ဘၣ်ဆၣ်သနာ်က့ဒီး တၢ်လၢအလိၣ်ဒီးဒုးမ့ၢ်အဖိလီၤ, အဝဲဒုးအဖိတအိၣ်ဘၣ်. ဒီးဖဲန့ၣ်မၢပှၤလဲၤကိးအီၤ, ဒီးဝံအလံၤၡါမၢပှၤလဲၤကိးဒီး အဝဲလဲၤကိးအီၤ, ဒီးဟဲဆူဝံအလံၤၡါအအိၣ်, ဒီးဝံအလံၤၡါန့ၣ်နီၤ ဆိၣ်ဂ့ၤအီၤလီၤဘၣ်နီၤ, ပကတဲလၢဆိၣ်ဂ့ၤဆိၣ်ဝါ ဆၢဂ့ၤဆၢဝါအီၤ လၢ မ့ၢ်တုၤလၢနံၣ်အဝဲအံၤ မ့ၢ်ဆၢအလီၢ်န့ၣ်နီၤ နကဒိးန့ၢ်ဘၣ် နဖိခွါတဂၤလီၤနီၤ. ဒီးပမ့ၢ်တဲလၢအဖုၣ်န့ၣ်နီၤ နံၣ်ဆၢအလီၢ်ဒီး ၡူန့ၣ်မုၣ်န့ၣ် အဝဲဒၣ်မၤန့ၢ်ဘၣ်ဝဲအဖိခွါတဂၤနီၤ, မၤန့ၢ်ဘၣ်ဝဲအဖိခွါတဂၤဒီး ဖိခွါတဂၤတုၤအဒိၣ်ထီၣ်တစဲးဘၣ်တစဲး, ဒီးဘၣ်တနံၤန့ၣ်နီၤ အဝဲလဲၤဆူစံာ်ပျီပူၤ လဲၤဆူစံာ်ပျီပူၤဒီးအပၢ်ဘၣ်နီၤ, ဒီးဖဲန့ၣ်ကမ့ၢ်တၢ်ကိၢ်ဆူၣ်အီၤဒ်ပတသ့ၣ်ညါဘၣ်, လံာ်စီဆှံတဲဝဲဒၣ်လၢ အဝဲဖိသၣ်ဝဲန့ၣ် အဝဲတဲဝဲဒၣ် ယခိၣ်ဆါ ယခိၣ်ဆါ ဒီးအဝဲတဲဒ်န့ၣ်လီၤ. အဝဲတဲဝဲဒၣ်ဒ်န့ၣ်ဝံၤဘီဒုန့ၣ်နီၤ အဝဲဒၣ်ပှၤက့ၤဆှၢအီၤဆူအမိၢ်အိၣ်, ပှၤက့ၤဆှၢအီၤလၢအမိၢ်ဘီန့ၣ်ဒီး အမိၢ်န့ၣ်ဖိးဟုဃာ်အီၤလၢသးနါပှၢ် တုၤလၢမုၢ်ထူၣ်အဆၢကတီၢ်ဘီ ဖိသၣ်န့ၣ်သံ, ဖိသၣ်န့ၣ်သံတဘျီဃီန့ၣ် အမိၢ်န့ၣ် တၢ်ကိၢ်တၢ်ဂီၤဘၣ်အီၤ, ဒီးအဝဲဂဲၤဆၢထၢၣ်တဘျီဃီ, ဒီးအဝဲတဲဝဲဒၣ် သးကလဲၤလၢ ယွၤအပှၤကညီဝံအိၣ်လီၤဘၣ်နီၤ, ကလဲၤကဒါက့ၤဆူဝံအိၣ်လီၤ. ဒီးဖဲန့ၣ်တဲဝဲအဝၤ လၢ အန့ၣ်မ့ၢ်နီၤ ဃုန့ၢ်ယၤပှၤပိာ်သၣ်ခွါတဂၤ, ဒီးဟ့ၣ်လီၤယၤလၢကသ့ၣ်တဒု, အခီပညီန့ၣ် ကမၢဝဲဒၣ်အပျဲၢ်ဘၣ်နီၤ, ပှၤလဲၤဆှၢအီၤလၢကသ့ၣ်ကဘၣ်လဲၤတၢ်လၢအချ့လီၤဘၣ်နီၤ. ဖဲန့ၣ်ဒီးအဝဲလဲၤတၢ်လီၤ, ပကတဲလၢအဖုၣ်န့ၣ် အဝဲလဲၤတၢ်ဒီးအဝဲတဲဝဲဒၣ်အပှၤလၢအတၢ်နီၣ်န့ၢ်အီၤကသ့ၣ်, ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. အဝဲလဲၤလီၤလၢတၢ်မုၢ်လၢ်အပူၤလီၤ, ဒီးလဲၤဝဲဒၣ် တုၤဒီးတုၤလၢ ဝံအလံၤၡါအိၣ်ဘၣ်နီၤ. ဖဲန့ၣ်န့ၣ် စီၤအပျဲၢ် အခ့အပှၤစီၤက့ၤဃစံန့ၣ်ထံၣ်စိအီၤ, ဒီးသံကွၢ်အီၤလီၤ, နအိၣ်မုာ်ဧါ, နဖိခွါအိၣ်မုာ်ဧါ, ဝံၤဒ်န့ၣ်နီၤ. ဒီးဖဲန့ၣ်န့ၣ် အဝဲတဲဝဲဒၣ်လၢအိၣ်မုာ်လီၤ. ဒီးဖဲန့ၣ် စီၤအလံၤၡါန့ၣ်သ့ၣ်ညါဝဲဒၣ်နီၤ. ဒီးဖဲန့ၣ်န့ၣ် စီၤအလံၤၡါန့ၣ်တဲဝဲဒၣ်အခ့အပှၤဒီး ဟံးထီၣ်ယနီၣ်ထိဘိ, ဒီးလဲၤ, ဒီးပာ်လီၤနီၣ်ထိဘိန့ၣ်လၢဖိသၣ်အဖီခိၣ် ဒီးဖဲန့ၣ် အဝဲမၤဝဲလီၤ. ဘၣ်ဆၣ်သနာ်က့န့ၣ် ဖိသၣ်န့ၣ်တမူထီၣ်ဘၣ်, တကတိၤတၢ်တဟူးတဂဲၤဘၣ်. ဒီးဖဲန့ၣ်န့ၣ် ပကထံၣ်ဘၣ်လၢ ပိာ်မုၣ်န့ၣ် အဝဲဒၣ်အတဲဝဲဒၣ်ဒ်လဲၣ်န့ၣ်, ယွၤမူဝဲ နသးမူဝဲန့ၣ် ယတဟးဖးဒီးနၤဘၣ်, ဒီးဂဲၤဆၢထၢၣ်ဒီးပိာ်ထီၣ်အခံလီၤ. အဝဲလဲၤဝဲလီၤ. အဝဲတဲဝဲဒၣ် စီၤအ့လံၡါမ့ၢ်နီၤ. ဒီးဖဲန့ၣ်န့ၣ် စီၤအ့လံၡါနီၢ်ကစၢ်ဒၣ်ဝဲနီၤ, လဲၤနုာ်ဆူဒၢးပူၤလၢအနီၢ်ကစၢ်ဒၣ်ဝဲဒီး အဝဲဒၣ်အိၣ်ခံဂၤဒီးဖိသၣ်ဒီး အဝဲဘါထုကဖၣ်တၢ်ဆူကစၢ်ယွၤအအိၣ်န့ၣ်လီၤ. ပမ့ၢ်တဲလၢအဖုၣ်န့ၣ်နီၤ, အဝဲဒၣ် အခီပညီန့ၣ် မံနီၤလၢဖိသၣ်အဖီခိၣ်, ကျးလီၤအမဲာ်အစု လၢဖိသၣ်အဖီခိၣ်ဒီးဖိသၣ်န့ၣ် ဖဲန့ၣ်ကဆဲထီၣ်က့ၤဝဲဒၣ်မ့ၢ်နီၤ, ဖဲန့ၣ်အမဲာ်ချံဖိအိးထီၣ်က့ၤအသး, ဒီးပကထံၣ်ဘၣ်လၢအဝဲဒၣ်ဖိသၣ်ဖိန့ၣ် မူထီၣ်က့ၤဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢတၢ်ဂ့ၢ်ဖိဝဲအံၤန့ၣ်နီၤ, စီၤၡူန့ၣ်မုၣ်အဝဲအံၤန့ၣ် အဝဲဒၣ်လဲၤဝဲဒၣ်ဆူညါလၢတၢ်နာ်ကစၢ်ယွၤနီၢ်နီၢ်လီၤ. လၢအတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်အံၤန့ၣ် နာ်လီၤနီၤ. တၢ်လဲၤခီဖျိတၢ်ကွၢ်ဆၢၣ်မဲာ်အံၤခးလီၤ နာ်လီၤ. တုၤမ့ၢ်ပှၤတဲနဖိသံဒီး နဖိမ့ၢ်သံဝဲနသးမၤဒ်လဲၣ်, ပှၤတနီၤနီၤန့ၣ်ကမၤဒ်လဲၣ်. အဝဲဒၣ်တအိၣ်လၢအလီၢ်ဒီးသဝံစုသဝံခီၣ်ဘၣ်နီၤ. အဝဲဒၣ်ဂဲၤဆၢထၢၣ်လဲၤဝဲဒၣ်လၢတၢ်နာ်ကစၢ်ယွၤနီၢ်နီၢ်အဃိသတးဒီး အဖိန့ၣ် မူထီၣ်က့ၤဝဲဒၣ်န့ၣ်လီၤ. 2 ကရံၣ်သူး 5 အဆၢဖိ 7 န့ၣ် အဂ့ၢ်ဒ်အံၤ, ပလဲၤတၢ်လၢတၢ်နာ် တမ့ၢ်ဘၣ်လၢတၢ်ထံၣ်ဘၣ်. ပလဲၤတၢ်လၢတၢ်နာ် တမ့ၢ်ဘၣ်လၢတၢ်ထံၣ်ဘၣ်. အဃိသတးန့ၣ်ဒီး ပထံၣ်ဘၣ်လၢၡူန့ၣ်မုၣ်ဝဲအံၤ မ့ၢ်ပှၤလၢအလဲၤတၢ်ဆူညါလၢတၢ်နာ်ကစၢ်ယွၤနီၢ်နီၢ်အဃိသတးန့ၣ်ဒီး အဖိန့ၣ်မူထီၣ်က့ၤဝဲဒၣ်န့ၣ်လီၤ. ဒီးတၢ်ကတၢၢ်တဘီန့ၣ် လဲၤဆူညါလၢတၢ်မုၢ်လၢ်တၢ်လၢယွၤ, လဲၤဆူညါလၢတၢ်မုၢ်လၢ်တၢ်လၢယွၤ. မုၢ်မဆါတနံၤညါအံၤန့ၣ် နကမုၢ်လၢ်တၢ်လၢမတၤလဲၣ်. ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အါတက့ၢ်န့ၣ် ပတတိာ်ပသူၣ်ပသးဒံးဘၣ်. တၢ်မ့ၢ်ဘၣ်တမံၤမံၤန့ၣ် ပမုၢ်လၢ်တၢ်လၢပှၤကညီလီၤ. ပအဲၣ်ဒိးအါကိးဒံးဒၣ်ပှၤကညီလီၤ. ကစၢ်ယွၤန့ၣ်အိၣ်လၢလီၢ်ခံဖိတစဲး, မ့ၢ်ဝံၤမး ပလဲၤလၢကစၢ်ယွၤအိၣ်လၢလီၢ်ခံ. အဝဲန့ၣ်ပဝဲဒၣ်ပှၤကညီသ့ၣ်တဖၣ် ပလုၢ်ပလၢ်မ့ၢ်နီၤ တဟါမၢ်ဒံးဘၣ်နီၤ. အဃိသတးန့ၣ် တနံၤညါအံၤ ပကဆိကမိၣ်သကိးမ့ၢ်နီၤ, တၢ်လၢအဒိၣ်န့ၢ်ကစၢ်ယွၤန့ၣ်အိၣ်ဒံးဧါနီၤ. တၢ်လၢအဒိၣ်န့ၢ်ကစၢ်ယွၤန့ၣ်တအိၣ်ဘၣ်. တၢ်လၢအဒိၣ်န့ၢ်ကစၢ်ယွၤန့ၣ်တအိၣ်ဘၣ်, အိၣ်ဒၣ်ထဲကစၢ်ယွၤတဂၤဧိၤလီၤ. အမ့ၢ်ပတၢ်မုၢ်လၢ်န့ၣ်လီၤ. ဝံယၡါယၤ 43:11, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်အဒံးဆှံဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ကလဲၤတၢ်ဒီးတလီၤဘှံးလီၤတီၤဘၣ်နီၤ. ပမ့ၢ်မုၢ်လၢ်တၢ်လၢပှၤကညီန့ၣ် ပသးလီၤဘှံးသ့, ပမဲာ်ထံမဲာ်နိလီၤသ့, ဘၣ်ဆၣ်ပမ့ၢ်မုၢ်လၢ်တၢ်လၢကစၢ်ယွၤန့ၣ် လံာ်စီဆှံတတီၤဟ့ၣ်ပှၤတၢ်အဒိလၢ ပကလီၤဂာ်ဒ်လံာ်ဧိၤတြၤဧိၤ, တၢ်လၢလံာ်ဧိၤတြၤဧိၤ လံာ်သ့ၣ်တဖၣ် လံာ်ဖးဒိၣ်သ့ၣ်တဖၣ် ပမ့ၢ်ထံၣ်ဘၣ်နီၤ အဝဲသ့ၣ်တဖၣ်အါတက့ၢ်န့ၣ် ယူၤဒၣ်ဆူမူကပိာ်လိၤလၢတၢ်လီၢ်အယံၤသ့ၣ်တဖၣ်, ပကလီၤဂာ်ဒ်အဝဲသ့ၣ်တဖၣ် ပဂံၢ်ပဘါနၤအံၤကဆူၣ်ထီၣ်နီၤ, ပဂံၢ်ပဘါနၤအံၤကဆူၣ်ထီၣ်. ယဲဒုးယပီၢ်ယၢ်လီၤက့ၤယသး ခီဖျိလၢယမုၢ်လၢ်ဘၣ်တၢ်လၢပှၤကညီ ဒီးယမဲာ်ထံမဲာ်နိလီၤဘူၣ်, အဃိသတးန့ၣ် ယပီၢ်ယၢ်လီၤယသး, ခဲအံၤန့ၣ် ယမ့ၢ်တဲတၢ်ကတိၤလၢာ်န့ၣ် ယတတဲအါတၢ်ကဲၣ်ဆိးလၢၤဘၣ်နီၤ, ယမုၢ်လၢ်ဒၣ်တၢ်လၢပှၤကညီလီၤနီၤ, တၢ်မ့ၢ်ဘၣ် တခါဂ့ၤတခါဂ့ၤဘၣ်နီၤ, တၢ်ကီတၢ်ခဲမ့ၢ်အိၣ်တမံၤတမံၤန့ၣ် အါတက့ၢ်ဒုးယကွၢ်ထီၣ်ဒၣ်တၢ်ဆူကစၢ်ယွၤအအိၣ်လၢအဆိ, ဒီးယပာ်ဒၣ်ယသးမုာ်မုာ်လီၤဘၣ်နီၤ, လၢအပူၤကွံာ်ဒုး ယမုၢ်လၢ်တၢ်လၢပှၤကညီဘၣ်နီၤ, ယအါကိးဝဲဒၣ်ပှၤကညီ အါန့ၢ်ကစၢ်ယွၤဘၣ်နီၤ, အဃိသတးန့ၣ်နီၤ ပကပာ်သူၣ်ပာ်သးနီၤ, တၢ်လၢအဒိၣ်န့ၢ်ကစၢ်ယွၤတအိၣ်ဘၣ်, အိၣ်ဒၣ်ထဲယွၤတဂၤဧိၤလီၤနီၤ. ပကထံၣ်ဘၣ်လၢဝံယၡါယၤ 38 အဆၢဖိ 1 အပူၤန့ၣ်နီၤ, ပကထံၣ်ဘၣ်ဝဲဒၣ်စီၤပၤဃံးစကံယၤအဂ့ၢ်လီၤနီၤ. စီၤပၤဃံးစကံယၤန့ၣ် ပာ်ဖျါထီၣ်ဝဲဒၣ်လၢ လံာ်စီဆှံပာ်ဖျါထီၣ်ဝဲဒၣ် အဝဲဆါဝဲတုၤဒၣ်လဲာ်ဘူးကသံလီၤ, ကသံလီၤဘၣ်နီၤ. ဖဲန့ၣ်န့ၣ် စီၤအၤမိၣ်အဖိခွါဝံယၡါယၤန့ၣ်နီၤ ဟဲဆူအအိၣ်ဒီးတဲဘၣ်အီၤ, ကစၢ်ယွၤစံးဒ်အံၤဒဲး, မၢလိာ်နပှၤဟံၣ်ဖိအတၢ်, နအဲၣ်ဒိးမၢလိာ်တၢ်မနုၤလဲၣ်. အဂ့ၢ်ဒ်အံၤ, နကသံဒီးနတမူလၢၤဘၣ်. ဝဲအံၤတၢ်ကတိၤတဘီအံၤဆူၣ်ပသ့နီၤ, ပမ့ၢ်ကနၣ်ဒုးလီၤပျံၤပသ့နီၤ. နအိၣ်လၢလီၢ်မံခိၣ်ဝဲန့ၣ် ပှၤမ့ၢ်ဟဲတဲနၤနီၤ, အဒိန့ၣ် ယမ့ၢ်အိၣ်လၢလီၢ်မူခိၣ်, ညါတဘိမ့ၢ်ဟဲတဲဘၣ်ဖုယၤ, သရၣ်မုၣ်ဒါဧိၤ နကသံလီၤ, ကစၢ်ယွၤတဲယၤလၢယဘၣ်ဟဲတဲနၤ, မၢလိာ်နဖိမုၣ်ဖိအတၢ်, နတတဲဒၣ်, ဘီနသး နဆိကမိၣ်ကွၢ် နသးဖျၢၣ်ကလီၤတဲာ်လိၤလီၤသ့နီၤ, နတသံဖဲန့ၣ် နကသံနီၢ်ကီၢ်, ဒ်န့ၣ်စ့ၢ်မ့ၢ်ဝဲနီၤ. အခဲအံၤနာ်က့န့ၣ် လၢအဝဲအဂီၢ်န့ၣ် အတၢ်ကဘၣ်အီၤဖးနးလီၤနီၤ. ဒီးပှၤတဲနၤ နကသံလီၤ နတမူလၢၤဘၣ် နစ့စါဝဲနီၤ, န့ၣ်အီၤန့ၣ် နဆါဖးဒိၣ်လံ, ဘၣ်သ့ၣ်သ့ၣ်နတၢ်မုၢ်လၢ်ကအိၣ်ဒ်လဲၣ် ယဆါနၤအံၤကမူဒ်နီၤ. ဘၣ်ဆၣ်ပှၤဟဲတဲအိၣ်ဒ်မ့ၢ်န့ၣ် အသးကလီၤကတံာ်ကတူလီၤနီၤ. ဖဲန့ၣ်စီၤဃံးစကံယၤန့ၣ် မၤတၢ်မူမးတဘၣ်ဘၣ် မၤမလဲၣ်. ကွၢ်တၢ်ဆူတၢ်ဒူၣ်ကပၤ, ပအဲၣ်ဒိးတဲလၢကွၢ်တၢ်ဆူကစၢ်ယွၤအအိၣ်လိၤလိၤလီၤ. ဒီးဖဲန့ၣ်န့ၣ် အဘါထုကဖၣ်ဝဲဒီး အဝဲတဲဝဲဒ်လဲၣ်, ယွၤဧၢ, ယလဲၤတၢ်လၢနမဲာ်ညါလၢတၢ်မ့ၢ်တၢ်တီအပူၤ အိၣ်ဒီးယသးဒီဖျၢၣ်လီၤ. ဒီးယမၤတ့ၢ်တၢ်ဂ့ၤလၢနမဲာ်ညါန့ၣ် သ့ၣ်နီၣ်ထီၣ်က့ၤလၢ်ယၤတက့ၢ်. ဒီးစီၤဃံးစကံယၤဟီၣ်ဝဲနးမးလီၤ. တၢ်တခါဒုးနဟီၣ်ဘၣ်လီၤ. ကဟီၣ်ညါဝဲလၢာ်သူၣ်လၢာ်သး, တၢ်တဘျီညါ တၢ်လၢနကသံပှၤကိးဂၤဒဲးန့ၣ် ပျံၤတၢ်သံလီၤနီၤ. ပှၤမ့ၢ်တဲနၤ နကသံခဲမဟါလီၤစိၤဒီး နကပျံၤလီၤ. ပှၤကိးဂၤဒဲးန့ၣ် ပျံၤတၢ်သံလီၤနီၤ. ဒီးဖဲန့ၣ်န့ၣ် ယွၤစံးဘၣ်ကဒီး စီၤယၡါယၤအသီတဘျီဒီးတဲဝဲဒၣ်, လဲၤတဲဘၣ်စီၤဃံးစကံယၤ, ယွၤနပၢ်စီၤဒၤဝံးအကစၢ်တဲဒ်အံၤ, ယနၢ်ဟူလံနဘါထုကဖၣ်တၢ်လံ, ယထံၣ်လံနမဲာ်ထံလံ, ကွၢ်ကွၢ်, ယကပာ်ဖှိၣ်နနံၤတဖၣ်လၢ 15 နံၣ်လီၤ. အံၤလီၤလိၢ်လီၤလးဒိၣ်မးလီၤ. အဝဲအံၤမ့ၢ်ဝဲဒၣ်စီၤဃံးစကံယၤအတၢ်အိၣ်မူတၢ်လဲၤခီဖျိလီၤ. အဝဲဒၣ်တၢ်အိၣ်မူတၢ်လဲၤခီဖျိန့ၣ် ကတၢၢ်လီၤ. ကတၢၢ်လီၤ, ပှၤတဲအီၤလၢနကသံလီၤ. ဘၣ်ဆၣ်သနာ်က့ဒီး အဝဲမုၢ်လၢ်တၢ်လၢကစၢ်ယွၤအအိၣ်နီၢ်နီၢ်အဃိသတးန့ၣ်ဒီး အဝဲဒၣ်ကစၢ်ယွၤသးကညီၤအီၤ, ဒီးကစၢ်ယွၤဟ့ၣ်အါထီၣ်အီၤမုၢ်နံၤ 15 နံၣ်, အဝဲအံၤလီၤလိၢ်လီၤလးဒိၣ်မးလီၤ. ပဝဲနၤယၤသ့ၣ်တဖၣ် တဘျီဘျီ ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်ကခးဝဲ တုၤဒၣ်လဲာ်ဒ်အံၤကအိၣ်နီၤ. ဘၣ်ဆၣ်သနာ်က့ဒီး ပမ့ၢ်မုၢ်လၢ်တၢ်လၢကစၢ်ယွၤအအိၣ်န့ၣ် ဘၣ်သ့ၣ်သ့ၣ် ပကမူထီၣ်ဒံး, ဘၣ်သ့ၣ်သ့ၣ် ပတၢ်အိၣ်မူအနံၣ်အလါန့ၣ် ကထီထီၣ်ဒံး, ဘၣ်သ့ၣ်သ့ၣ် တၢ်လၢပတူၢ်တန့ၢ်အီၤအံၤန့ၣ် ပကကဲထီၣ်က့ၤတၢ်သးအုးလၢပဂီၢ်န့ၣ် ကကဲထီၣ်က့ၤတၢ်သးခုလၢပဂီၢ်န့ၣ် သ့ဝဲဒၣ်န့ၣ်လီၤ. အဃိသတးန့ၣ် ကစၢ်ယွၤ အ phone နီၣ်ဂံၢ် အ phone number လၢအမ့ၢ်ဝဲဒၣ် ဝံယၡါယၤ 33 အဆၢဖိ 3 န့ၣ် အဝဲန့ၣ်မ့ၢ်ဝဲဒၣ် ကစၢ်ယွၤအ phone number န့ၣ်လီၤ. ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီဒီးတၢ်လီၤလးတဖၣ်လၢ နတသ့ၣ်ညါဘၣ်န့ၣ်လီၤ. ပဝဲသ့ၣ်တဖၣ်ကိးဂၤဒဲး ပကမ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤနီၤ. အါတက့ၢ်န့ၣ် ပမ့ၢ်ဘၣ်တမံၤမံၤန့ၣ် ပဝဲပကိးထီၣ်တၢ်လၢပှၤကညီအိၣ်ဆူၣ်နီၤ, ပဟံးထီၣ် phone တဖျၢၣ် ပဆက် phone လၢပှၤတဂၤတဂၤန့ၣ်အအိၣ်နီၤ, ပတဲဘၣ်အီၤလၢပတၢ်ကီတၢ်ခဲ, ဘၣ်ဆၣ်သနာ်က့ဒီး ပှၤမၤစၢၤပှၤတသ့ခဲလၢာ်ဘၣ်နီၤ. ပှၤလၢအမၤစၢၤပှၤသ့ လၢအမ့ၢ်ဝဲဒၣ်ကစၢ်ယွၤန့ၣ် မ်ပကကိးထီၣ်အီၤန့ၣ်တက့ၢ်နီၤ. ဖဲလၢအပူၤကွံာ်န့ၣ် သးစၢ်ဖိတဂၤ အဝဲဆက်ယၤ phone တယံာ်ဒံးဘၣ်နီၤ, အဝဲကတိၤသကိးတၢ်အတိၤတၢ်ဒီးယၤ, အဝဲတဲယၤညါဧၢဒီး ယကဟးထီၣ်ကွံာ်ကၠိလီၤဒီး အဝဲအတၢ်လဲၤခီဖျိဒ်သးစၢ်တဂၤအသိးဒုး အဝဲလဲၤအိၣ်ကၠိဒီး အဝဲဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒုး အဝဲတတဲပျးယၤခဲလၢာ်ဘၣ်. ဒီးအဝဲတဲဝဲဒၣ် ပှၤလၢအဆှၢသးလၢကၠိတဂၤန့ၣ်ဒီး တဲဝဲတဆှၢသးလၢကၠိလၢၤဘၣ်. အဃိသတးန့ၣ်ဒီး သးသးဘၣ်တံာ်တာ်လၢတၢ်ဂ့ၢ်အါမံၤဘၣ်နီၤ, မ့ၢ်ဘၣ်ဒ်လဲၣ်ဒုး ယတသ့ၣ်ညါလီၤတံၢ်ဘၣ်. အဝဲတဲယၤဒီးယဘၣ်မၤဒ်လဲၣ်, ယတဲအီၤ မုၢ်လၢ်တၢ်လၢပှၤကညီတဂ့ၤ, မုၢ်လၢ်တၢ်လၢကစၢ်ယွၤတဂၤလီၤ. ယတဲအီၤ ကွၢ်တၢ်လိၤလိၤလၢကစၢ်ယွၤအအိၣ်, ဒီးတဘၣ်အိၣ်ကတုာ်လၢနတၢ်မၤလိတဂ့ၤ, ဒီးဝံသးစူၤတၢ် လၢတၢ်ဆီၣ်လီၤသး ဝံသးစူၤတၢ်ဒီးမၤကတၢၢ်နတၢ်မၤလိနီၤ. နမ့ၢ်ဟးထီၣ်န့ၣ် နတၢ်အခီပညီအိၣ်တၢ်မနုၤလဲၣ်. ယတဲအီၤဒ်န့ၣ်လီၤ, ယဟ့ၣ်ဂံၢ်ဟ့ၣ်ဘါအီၤဒ်န့ၣ်, ဒီးယတဲအီၤ ယကသ့ၣ်နီၣ်နၤလၢတၢ်ထုကဖၣ်လီၤ. တဘျီဘျီပတၢ်လဲၤခီဖျိတၢ်ကွၢ်ဆၢၣ်မဲာ်န့ၣ် ကခးဝဲဒၣ်နီၤ. ဘၣ်ဆၣ်သနာ်က့ဒီး လၢတၢ်ခးအံၤအဖီခိၣ်န့ၣ် မတၤမၤသ့လဲၣ်, ကစၢ်ယွၤမၤသ့နီၤ. အဃိသတးန့ၣ် ပဘၣ်သ့ၣ်ညါ ပဝဲကိးဂၤဒဲးလၢတၢ်လၢအဒိၣ်န့ၣ် ကစၢ်ယွၤအိၣ်ဧါ တအိၣ်ဘၣ်နီၤ. ပှၤလၢအဒိၣ်ကတၢၢ်မ့ၢ်ဒၣ် ကစၢ်ယွၤလၢသ့တၢ်လၢာ်န့ၣ်လီၤ. ဒီးတဘျီန့ၣ် မၢ်တ့ၣ်လူသၢၣ် အဝဲအိၣ်ဒီးတၢ်သူၣ်ဟးဂီၤသးဟးဂီၤလၢအတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်လဲၣ်ဒုးပတသ့ၣ်ညါဘၣ်မ့ၢ်နီၤ. အဝဲအိၣ်ဒၣ်ဒ်န့ၣ်လီၤ တကတိၤတၢ်လၢလၢ တသီလၢတသဲလၢ ဖဲန့ၣ်န့ၣ် အမါန့ၣ်ကွၢ်အီၤဒီးအစ့ကညံလီၤ. ဒီးဖဲန့ၣ်အမါန့ၣ် ကူဒီးကၤထီၣ်ဝဲဒၣ်တၢ်အသူ, တၢ်လၢပှၤမ့ၢ်သံန့ၣ် ပှၤကၤစ့ကၤအသူနီၤ, တၢ်အသူဒီဂၤညါ, ဒီးအဝဲကၤထီၣ်ဝဲတၢ်အသူဒီဂၤညါ ဖဲန့ၣ်ဘီဒုန့ၣ် အဝၤန့ၣ်ကွၢ်အီၤ, ဘီအဝၤတဲအီၤဒ်အံၤဒီး ဟဲ ယမါဧၢနီၤ, နကူနကၤထီၣ်ပသုတၢ်အသူန့ၣ် မတၤသံလဲၣ်. ဒီးဖဲန့ၣ်န့ၣ် အဝဲတဲဝဲဒၣ်ဒ်လဲၣ်နီၤ, နကြၢးသ့ၣ်ညါလီၤနသး, နတၢ်အိၣ်သးတခါမ့ၢ် နတၢ်ပာ်သူၣ်ပာ်သး, နတၢ်အိၣ်သးတခါမ့ၢ် နလီၤဂာ်ထဲကစၢ်ယွၤန့ၣ်သံ အ့ၣ်နီၤမ့ၢ်နီၤ, ပထံၣ်ဘၣ်လၢတၢ်အဒိ တၢ်မ့ၢ်တၢ်တီတခါအံၤန့ၣ်နီၤ, အကဲထီၣ်မးတၢ်မၤလိလၢပဂီၢ်နီၤ, တဘျီဘျီန့ၣ် ပဝဲဒၣ်ပတၢ်အိၣ်မူန့ၣ် လီၤဂာ်ထဲကစၢ်ယွၤသံလၢပဂီၢ်လီၤ. ဂၤလၢကစၢ်ယွၤန့ၣ် မၤစၢၤပှၤတသ့ဘၣ်, ပတနာ်န့ၢ်အီၤဘၣ်, ပတစဲးဆၢအီၤဘၣ်, ပအိၣ်ဒ်န့ၣ် လီၤဂာ်ဒ်န့ၣ်အိၣ်ဝဲဒၣ်နီၤ. အဃိသတးန့ၣ်ဒီး ပသုတမ့ၢ်ဒ်န့ၣ်တဂ့ၤနီၤ. ကစၢ်ယွၤမူဝဲလၢပဂီၢ်ထီဘိ, ကစၢ်ယွၤကတဲာ်ကတီၤအသးလၢပဂီၢ်ထီဘိန့ၣ်လီၤ. ဝံယၡါယၤ 43 အဆၢဖိ 1, 2 န့ၣ်, ဒီးခဲကနံၣ်အံၤ ယွၤလၢအတ့လီၤနၤ ယၤကိာ်ဧၢ, ဒီးမၤနၤအံၣ်စရ့လးဧၢ, စံးဒ်အံၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယပှ့ၤက့ၤလံနၤ, ယကိးလံနၤလၢနမံၤလီၤ. နမ့ၢ်ယတၢ်လီၤ. တုၤနခီဂာ်ထံန့ၣ်ဒီးယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီးတလုၢ်ဘၢဘၣ်နၤဘၣ်. တုၤနခီတူာ်မ့ၣ်အူဒီးမ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၢ်တကိၢ်ဃံၢ်ကိၢ်ဃိာ်ဘၣ်နၤဘၣ်. အဝဲအံၤမ့ၢ်ဝဲဒၣ်ကစၢ်ယွၤတၢ်အၢၣ်လီၤတၢ်ဒီးပှၤ လၢကအိၣ်ဒီးပှၤထီဘိတဘိယူၢ်ဃီန့ၣ်လီၤ. ဝံယၡါယၤ 45 အဆၢဖိ 22 န့ၣ်, ကွၢ်ထီၣ်ဆူယအိၣ်တက့ၢ်, ဒီးတုၤလၢတၢ်အုၣ်က့ၤခီၣ်က့ၤသုတက့ၢ်. ဟီၣ်ခိၣ်အကတၢၢ်ခဲလၢာ်သ့ၣ်ဧၢ, အဂ့ၢ်ဒ်အံၤ, ယမ့ၢ်ကစၢ်ဒီးအဂၤတအိၣ်ဘၣ်. ကစၢ်ယွၤတဲဝဲဒၣ် သးမ့ၢ်ကစၢ်အဂၤတအိၣ်ဘၣ်နီၤ, ထဲသးတဂၤလီၤ. ဒီးစံးထီၣ်ပတြၢၤ 34 အဆၢဖိ 4 န့ၣ်, ယဃုယွၤဒီးအဝဲဒၣ်စံးဆၢယၤဒီး မၤပူၤမၤဖျဲးယၤလၢကယဲၢ်ယတၢ်ဘၣ်ယိၣ်ခဲလၢာ်အပူၤန့ၣ်လီၤ. ပမ့ၢ်ဃုကစၢ်ယွၤန့ၣ် ကစၢ်ယွၤကမၤပူၤဖျဲးပှၤလၢ ပတၢ်ဘၣ်ယိၣ်ဘၣ်ဘီခဲလၢာ်အပူၤန့ၣ်လီၤ. အဃိသတး တဂီၤညါအံၤ ပတၢ်ဂ့ၢ်လၢအစံးဘၣ်ပှၤ လဲၤဆူညါတက့ၢ်န့ၣ်နီၤ, ပကလဲၤအီၤဒ်လဲၣ်. လဲၤဆူညါလၢကစၢ်ယွၤအဂံၢ်ဘါ, လဲၤဆူညါလၢတၢ်နာ်ကစၢ်ယွၤနီၢ်နီၢ်, လဲၤဆူညါလၢတၢ်မုၢ်လၢ်တၢ်လၢယွၤ, တၢ်သၢဘီအံၤနီၤ, ပမ့ၢ်လဲၤအီၤဒ်န့ၣ်ဒီး ပကမ့ၢ်ပှၤလၢအမၤနၢၤတၢ်လၢကစၢ်ယွၤအပူၤ, ဒီးပကမ့ၢ်ပှၤလၢအမၤန့ၢ်တၢ်ဂံၢ်တၢ်ဘါ, ဒီးပကအိၣ်ဒီးတၢ်ဂံၢ်တၢ်ဘါခူသူၣ်လၢဟဲလၢကစၢ်သးဘိယွၤအအိၣ်န့ၣ် ပသမၢအလီၢ်တအိၣ်ဘၣ်. မ်ကစၢ်ယွၤကဆိၣ်ဂ့ၤဆိၣ်ဝါ ဘၣ်အကလုၢ်ကထါဒီးဆိၣ်ဂ့ၤက့ၤပှၤယွၤပှၤမုၣ်ကိးဂၤဒဲးလၢမုၢ်တဂီၤညါအံၤန့ၣ်တက့ၢ်. တၢ်ဘျုး